ပှၤဒိကနၣ်တၢ်ဖိခဲလၢာ်သ့ၣ်တဖၣ် အိၣ်ဆူၣ်သုဝဲကိးဂၤဒဲး ကစၢ်ဒိၣ်ဘၣ်. အဝဲမ့ၢ်ကညီစီၤထါအသနၢၣ်လၢစှီၤကျီယီၤကျဲၤန့ၣ်လီၤ. ဒ်နွံလၢအပူၤကွံာ်ပာ်ရၤလီၤတ့ၢ်လံတၢ်ဖးထါအခီပညီတၢ်ကတိၤလၢညါအသိး, တဂီၤအံၤ ပကပစီၣ်ရၤလီၤကဒီးအတၢ်ဖးထါအခီပညီ အတၢ်ကူၣ်ဘၣ်ကူၣ်သ့ အတၢ်ကွၢ်ဆၢၣ်မဲာ်ဒီးအဒုၣ်ဒါသ့ၣ်တဖၣ် လၢပှၤဒိကနၣ်တၢ်ဖိအဂီၢ်ဒ်အလီၢ်အိၣ်ဝဲဒၣ်အသိးန့ၣ်လီၤ. တၢ, တၢ်ဖးထါအခီပညီအတၢ်ကူၣ်ဘၣ်ကူၣ်သ့, ပှၤလၢအဖးထါစံးပာ်အခီပညီဒီးတၢ်စံးပာ်အခီပညီဘၣ်ဝဲန့ၣ် အိၣ်ဝဲခံကလုာ်လၢအမ့ၢ်ဝဲ တၢ, ကညီကလုာ်အပၢ်ယွၤ ဟ့ၣ်န့ၢ်သါအီၤ ဟ့ၣ်ဒုးသ့ၣ်ညါအီၤလီၤဆီဒၣ်တၢ်တက့ၢ်အဃိ ဖးဝဲဘၣ်ဝဲဒၣ်န့ၣ်လီၤ. ခံ, ပှၤလၢအနာ်ဝဲထါစံးပာ် အထါဒီးထါအပူၤဒီးလူၤဃုသ့ၣ်ညါ မၤနီၣ်မၤဃါ တိၢ်နီၣ်တိၢ်ဃါ ပာ်ဖှိၣ်နီၣ်ခိနီၣ်သးအတၢ်ကူၣ်ဘၣ်ကူၣ်သ့, တၢ်စၢၤတၢ်ကၤအတၢ်ကူၣ်ဘၣ်ကူၣ်သ့ အကလုာ်ကလုာ်လၢအခိၣ်နူာ်ကိးပူၤ, ဒီးထိၣ်သတြီၤတၢ်လၢလီၢ်ခံမဲာ်ညါသ့ခဲလၢာ်အဃိ ဖးတၢ်စံးပာ် ထါစံးပာ်အခီပညီဘၣ်ဝဲဒၣ်န့ၣ်လီၤ. ခံ, တၢ်ဖးထါစံးပာ်အခီပညီတဖၣ်အတၢ်ကွၢ်ဆၢၣ်မဲာ် လၢကီၢ်ပယီၤဝ့ၢ်တကူၣ်အပူၤ ဖုသကူၣ်ဖုမီတီၤတၢ်လီၢ်ဒီးတၢ်လီၢ်လၢအဂၤတနီၤ, ကညီကလုာ်အဝံလၢဖးတၢ်စံးပာ်ထါစံးပာ်အခီပညီ တၢ်ကမၤအသးလၢကညီကလုာ်အဂီၢ်လၢခါလၢကဟဲအခီပညီဘၣ်ဝဲသ့ၣ်တဖၣ်န့ၣ် ဖဲလၢ 16 ယၤဖိဒီး 17 ယၤဖိအဘၢၣ်စၢၤ ကညီကလုာ်ခါဖဲန့ၣ်တနီၤ တူၢ်လိာ်ခိၣ်ကစၢ်ဝၤကစၢ်အတၢ်ဟံးစုနဲၣ်ကျဲအီၤဒီးပာ်ခိၣ်ပာ်နၢ်က့ၤခိၣ်ကစၢ်ဝၤကစၢ် အသးကဒါက့ၤဒီးကညီကလုာ်အခိၣ်အနၢ်အဝံအမီၢ်အသံခိၣ်မုၣ်ဃါ, ဒီးလီၤကွီၢ်က့ၤအဝံအမီၢ်အသံခိၣ်မုၣ်ဃါ, အဝံအမီၢ်အသံခိၣ်မုၣ်ဃါဒီးပှၤလၢအနၢ်ပၢၢ်တၢ်စံးပာ်ထါစံးပာ်အခီပညီတဖၣ် ဘၣ်ဃ့ၢ်ထီၣ်အိၣ်က့ၤလၢကစၢၢ်ခံကလိလိၤဒီးလၢခံ က့ၤအိၣ်ဖှိၣ်က့ၤဝဲလၢပကိကလိပျိၢ်အလိၤန့ၣ်လီၤ. ဒီးလၢန့ၣ်လံၤလံၤ ထါအတၢ်ကူၣ်ဘၣ်ကူၣ်သ့, ထါအဘျုးအဖှိၣ်ဒီးထါအစိကမီၤန့ၣ် လီၤကဒုကွံာ်လၢပှၤကညီကလုာ်အဂီၢ်န့ၣ်လီၤ. လၢပျၢၤမိၢ်ဖိတဒူၣ်ဃီ လီၤဖးယုၢ်ဟဲဝဲကလီန့ၣ် မ့ၢ်ဝဲအနီၢ်ကီၢ်လီၤ. သၢ, တၢ်ဖးတၢ်စံးပာ်ဒီးထါစံးပာ်အခီပညီအဒုၣ်အဒါ, ပှၤလၢအဖးတၢ်စံးပာ်အခီပညီဒီးထါစံးပာ်အခီပညီဘၣ်ဝဲသ့ၣ်တဖၣ်န့ၣ် အဒုၣ်အဒါမ့ၢ်ဝဲ ကညီကလုာ်အပှၤသးကဒါဖိ, ပှၤယိာ်ယီၢ်ဖိ, ပှၤလိၣ်နါဖိ, ပှၤလိၣ်လီဖိ, ပှၤဒိးပျ့ၢ်ဖိ, ပှၤလီၤကျီၢ်ဖိ, ပှၤကျီၢ်ကျဲဖိ, ဒီးပှၤကျီၢ်ဖိသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်အနီၢ်ကီၢ်လီၤ. ကွၢ်အဒိဖဲ 1950 နံၣ် လါအီကူး 12 သီမုၢ်နၤခီ ကညီကလုာ်ကဲးကဲးတီနီၢ်ကစၢၢ်ဒိၣ်ခီၣ်ထံး ထိၣ်ကီးကိသဝီဖိဖးမီၢ်အဲၣ် ထံၣ်ထွဲဝဲဒၣ်ကညီကီၢ်ခိၣ်ဘၣ်အူကၠံမံအလီၢ်, ဒီးတဘျီဃီလဲၤလီၤတဲဘၣ်ဝဲပယီၤသုးလၢအအိၣ်လၢတန့ဆါသဝီ, ဒီးပယီၤသုးခိၣ်စံးလွံၢ်တဲအီၤ ကညီကီၢ်ခိၣ်ဒီတဂၤညါ အပှၤကအိၣ်ဝဲတပူၤသၢ, ပဝဲပတကိးအိၣ်စှၤကိးဂၤလီၤ ပလဲၤကဘူၣ်ဧါ, ဒီးမီၢ်အဲၣ်တဲဆၢစံးလွံၢ် လဲၤတခီတဘၣ်ကိၢ်ဘၣ်, အတကိးသုးဖိတအိၣ်ဘၣ်, ယဟံးမူဒါတဲာ်တဲာ်ဘူၣ်ဒါခီလီၤ. အန့ၣ်နထံၣ်ဧါ. အဃိလီၤတုၤက့ၤလၢ 21 ယၤဖိအံၤ, ပှၤလၢအနၢ်ပၢၢ်တၢ်စံးပာ်အခီပညီ ထါစံးပာ်အခီပညီလၢကညီကလုာ်မိၢ်လုၢ်ပၢ်လၢ်အကျါ တအိၣ်လၢၤဘၣ်ဒၣ်လဲာ်, မ့ၢ်အိၣ်နာ်က့ၤ ဟိးက့ၤတသ့ တဲက့ၤတၢ်တဘူၣ်လၢၤဘၣ်. ဒီးတၢ်စံးပာ်မ့ၢ်ဂ့ၤ ထါစံးပာ်မ့ၢ်ဂ့ၤန့ၣ် ပဝဲကညီကလုာ်တဖၣ် ကပာ်လုၢ်ပာ်ပှ့ၤတသူလၢၤဘၣ်. ဒီးထါန့ၣ် လၢပဂီၢ်လီၤဂာ်ဒ်တၢ်မံမီၢ်တခါအသိး, ဒီးအိၣ်တီၢ်လီၤတဲာ်က့ၤဒ်တၢ်ဃဲၤပူ တၢ်တဲတၢ်လၢပျၢၤတခါအသိး, လၢကညီကလုာ်ကိးဂၤဒဲးအတၢ်သ့ၣ်ညါအပူၤန့ၣ်လီၤ. ဘၣ်ဆၣ် ဆှီၤကျီယီၢ်ကျၢၤကတဲနၤ, ကညီဖိသ့ၣ်ဧၢ, တိၢ်သုသးတက့ၢ်. ဖဲလၢ 1111 ယၤဖိအဆၢကတီၢ်န့ၣ် တၢ်မၤအသးလၢသူမှဲကျိတဘျီဝံၤဒီးဝံၤဝဲန့ၣ်, သူမှဲကျိသ့ၣ်ခိၣ်သဲးဖီအထါစံးပာ်ခံဝီတဝီအိၣ်ထီၣ်ကဒီးဝဲဖဲန့ၣ်လီၤ. လၢထါအပူၤ, မုၢ်ကအိၣ်ဝဲတနံၤတၢ်ကမၤကဒီးအသးလၢခံလၢသူမှဲကျိ, ဒီးတၢ်ကမၤအသးအဂ့ၢ်အခၢးအကျိၤအကွာ်အတၢ်လီၢ်တၢ်ကျဲလီၤတံၢ်လီၤဆဲး, လၢ computer အပူၤမ့ၢ်တအိၣ်ဘၣ်နာ်သက့လၢထါအပူၤအိၣ်ဝဲ, ဒီးတုၤလီၤဖဲ 1950 နံၣ်, 19 ယၤဖိဖးဖီ, ဒီး 2000 နံၣ်, 20 ယၤဖိအဘၢၣ်စၢၤ, ဒီးတုၤလီၤလၢ 2001, 21 ယၤဖိအပူၤ, 11 နံၣ်လံအံၤန့ၣ် တဝံၤဒံးဘၣ်. ထါစံးပာ်အံၤတီဝဲထဲလဲၣ်, အိၣ်ခိးကနၣ်, ဒီးထိၣ်ကွၢ်က့ၤဒီးတၢ်ဖးထါအခီပညီလၢအကဟဲ, ဒီးနကသ့ၣ်ညါဘၣ်ကညီကလုာ်ပမံၤပပှၢ်ထါအတၢ်ကူၣ်ဘၣ်ကူၣ်သ့ အလုၢ်အပှ့ၤဖဲန့ၣ်လီၤ. လၢပျၢၤထွံၣ်လူၤတၢ်ဖးမံၤ ယီၢ်ထီၣ်လံအလီၢ်အိၣ်ဒံး, လၢပျၢၤထွံၣ်လူၤတ့ၢ်တၢ်ဖး ယီၢ်ထီၣ်လံအလီၢ်အိၣ်ပာ်, လၢပျၢၤတၢ်ဖးထွံၣ်လူၤအီၤ ယီၢ်ထီၣ်လံအလီၢ်အိၣ်တီၤ, အဃိဒီး ထံတဒုခီၣ်လီၢ်တလီၤမၢ်ဒံးဘၣ်, ကွၢ်လၢ် ကဟဲ ဆ တၢ်ကွဲမုာ်. ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, သူမှဲကျိထါစံးပာ်, ဒီးထါအပူၤအခီပညီ, ဒီးထါစံးပာ်အခီပညီ ပကပစိာ်ရၤလီၤအီၤနွံလၢကဟဲတနွံဘၣ်တနွံ, ဒ်တၢ်ဆၢကတီၢ်ဟ့ၣ်ပှၤအသိးန့ၣ်လီၤ. ဝံသးစူၤ, အိၣ်ခိးကနၣ်သကိးသုဝဲတက့ၢ်. ပှၤဒိကနၣ်တၢ်ဖိခဲလၢာ်သ့ၣ်ဧၢ, မ်သုဘၣ်မုာ်ထီဘိတက့ၢ်.